ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ တူၢ်လိာ်ကမၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဟံးတၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ, ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤ Rain Gold ကတဲဒုးဒိကနၣ်ယုာ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တၢ်တဲဖိလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤဟီဒုန့ၣ် အခိၣ်တီမ့ၢ်ဝဲဒၣ် မူခိၣ်စူၤထံဒီး ကလံၤဖိဟဲအူထီၣ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်စူၤလီၤထီၣ်, မူခိၣ်စူၤလီၤတထံၣ်န့ၣ် စူၤညါန့ၣ်စူၤဖးဒိၣ်ဒီး စူၤလၢတကၠီၣ်မဲာ်ကၠီၣ်နါဘၣ်. လၢမူခိၣ်စူၤထံအကျါန့ၣ် လီဝၢ်ဒံးကပီၤထီၣ်မျးမျးဒီး လီသီၣ်လီသဲဝဲဒၣ်န့ၣ်လီၤ. မူခိၣ်စူၤလီၤညါန့ၣ် ကလံၤအီၤဒီးဟဲထီၣ်ပၠးတထံၣ်န့ၣ်, မူခိၣ်စူၤလီၤယၤယၤဒီး ကလံၤညါတဂ့ၤသ့ၣ်န့ၣ် ဟဲအူညါန့ၣ် ဟူဟူတထံၣ်ဃီန့ၣ်, စံာ်ဒဲဖိတဖျၢၣ်လၢစံာ်ပျီပူၤ, တုၤလၢကလံၤဟဲထီၣ်မူခိၣ်စူၤဒိၣ်ထီၣ်တထံၣ်ဃီန့ၣ်, စံာ်ဒဲဖိတဖျၢၣ်အံၤ ဟူးထီၣ်ယုာ်ယုာ်န့ၣ်လီၤ. စံာ်ပျီတဘ့ၣ်အံၤန့ၣ် ယံၤဝဲဒၣ်ဒီးသဝီန့ၣ်လီၤ. လၢစံာ်ပျီတဘ့ၣ်အပူၤအံၤန့ၣ် အိၣ်ဝဲဒၣ်ဒီးဒဲဖိတဖျၢၣ်န့ၣ်လီၤ. ဒဲဖိကၠီၣ်ဖိတဖျၢၣ်အံၤန့ၣ် အိၣ်ဝဲဒၣ်လီၤလီၤဆီဆီလၢစံာ်တဘ့ၣ်အပူၤအံၤန့ၣ်လီၤ. ခီပညီန့ၣ် ပှၤစံာ်လၢဃၣ်ဃၢၤအိၣ်နၤအံၤသ့ၣ်န့ၣ် ပှၤဒဲတအိၣ်နီတဖျၢၣ်ဘၣ်. အိၣ်ဝဲဒၣ်ထဲဒဲဖိတဖျၢၣ်အံၤန့ၣ်လီၤ. လၢဒဲဖိတဖျၢၣ်အပူၤအံၤန့ၣ် အိၣ်ဝဲဒၣ်ဒီးပိာ်မုၣ်ဖိတဂၤ. ပိာ်မုၣ်ဖိတဂၤအံၤဟီဒုန့ၣ် အမံၤလၢ မြဖြူ န့ၣ်လီၤ. ခီဖျိလၢမူခိၣ်စူၤကလံၤဟဲလီဝၢ်ဒံးကပီၤလီဖျးတၢ်သီၣ်ဒိၣ်မးအဃိသတးဒီး ပိာ်မုၣ်ဖိအမံၤလၢ မြဖြူ တဂၤအံၤ အပျံၤထီၣ်တၢ်ဒိၣ်မးန့ၣ်လီၤ. မ့မ့ၢ်လၢ မြဖြူ အပၢ်ဟီဒုန့ၣ် ဖဲမုၢ်ဝါထီၣ်သူလံသူလါအဆၢကတီၢ်န့ၣ် အပၢ်တဂၤလဲၤလၢထံကျိဘျီဒုန့ၣ် လဲၤလၢပီၣ်လဲၣ်ကၢၢ်နံၤဘျီဒုန့ၣ် လဲၤပာ်လီၤတခွဲကနၣ်သ့ၣ်န့ၣ်လီၤ. ခီပညီန့ၣ် လဲၤစဲၤတခွဲယါဒီး မြဖြူ န့ၣ် ဆိကမိၣ်ထီၣ်တၢ်လၢအပၢ်အဂီၢ်ဒီး ပၢ်တဂၤကဘၣ်ဘၣ်ဒီးလပီသ့ၣ်ဒီး ကဘၣ်စံၣ်လီၤလၢပီၣ်လဲၣ်ပူၤန့ၣ်န့ၣ် မြဖြူ န့ၣ် ဘၣ်ယိၣ်ဒၣ်လၢအပၢ်အဂီၢ်ဒိၣ်မးန့ၣ်လီၤ. ခီဖျိလၢတၢ်စူၤလီၤထီၣ်တၢ်စူၤလီၤသီအဃိသတးဒီး ကလံၤအီၤဒီးဆူၣ်, မူခိၣ်အီၤဒီးဆူၣ်, အဃိသတးန့ၣ် နတဲတသ့ဘၣ်, လပီ ပီၣ်လဲၣ်အထံသ့ၣ်တဖၣ်အံၤန့ၣ်န့ၣ် ဟဲထီၣ်ညါန့ၣ်တချံးတချံးဘျီဒုန့ၣ် တဲဝဲဒၣ်တဘျီတခီၣ်န့ၣ်န့ၣ် တုၤဒၣ်လဲာ်လၢလပီသ့ၣ်တဖၣ်အံၤ တွံၢ်ထုးယူၤထုးလီၤက့ၤ ပှၤမၤအီၣ်ညၣ်အချံ ဒီးပှၤမၤအီၣ်ညၣ်ဖိလၢထံကျါသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. သနာ်က့သ့ၣ်န့ၣ် အဝဲဆိကမိၣ်ထီၣ်က့ၤဝဲဒၣ်လၢ ယပၢ်န့ၣ် အဒိၣ်ထီၣ်ဃုာ်ဒီးပီၣ်လဲၣ်လီၤ. အဒိၣ်ထီၣ်လၢထံကျါလီၤ မ့ၢ်ဘၣ်တဲန့ၣ် အတၢ်အိၣ်မူန့ၣ် အတၢ်လဲၤခီဖျိန့ၣ် လၢထံကျါလဲၤလဲၤလီၤအဃိသတးဒီး ယပၢ်တဂၤဒုး လပီသ့ၣ်မနုၤသ့ၣ်တဖၣ်အံၤန့ၣ် တမ့ၢ်တၢ်ကီတၢ်ခဲလၢအဂီၢ်လၢၤဘၣ်ယၤဒီးနီၤ. မြဖြူ တဂၤ ဘၣ်ဆိကမိၣ်မုာ်ဂ့ၤအသးဒီး ဘၣ်ပာ်မုာ်ဂ့ၤအသးန့ၣ်လီၤ. မ့မ့ၢ်လၢအမိၢ်ဟီဒုန့ၣ် လၢဖၢမုၢ်ဂီၤန့ၣ်လံက့ၤ ဒ့တၢ်ဒိးတၢ်လၣ်ဝံၤဘျီဒုန့ၣ် တီထီၣ်ဒီးတၢ်ဒိးတၢ်လၣ်သ့ၣ်ဘျီဒုန့ၣ် လဲၤဝၢ်လီၤလၢသဝီပူၤလံ, လဲၤနုာ်လီၤလၢသဝီပူၤယါဒီး မိၢ်တဂၤလဲၤဆါတၢ်ဒိးတၢ်လၣ်လၢသဝီပူၤအံၤန့ၣ် မုၢ်ထူၣ်ထီၣ်လံမးန့ၣ် မိၢ်တဂၤတဟဲက့ၤတုၤဒံးဘၣ်. မြဖြူ န့ၣ် ဆိကမိၣ်ထီၣ်ကဒီးဝဲဒၣ်လၢ ယမိၢ်ဒုးဘၣ်ဒီးကဘၣ်မ့ၢ် အိၣ်ကဒုသးလၢပှၤဟံၣ်တဖျၢၣ်ဖျၢၣ်ဧါသၢနီၤ, ဘၣ်ဒီးမူခိၣ်စူၤမ့ၢ်ပတုာ်မး ကဟဲက့ၤဧါသၢ. မြဖြူ န့ၣ် ဘၣ်ဆိကမိၣ်ကဒီးဝဲဒၣ်ဒ်န့ၣ်. မြဖြူ န့ၣ် အထီၣ်ဘၣ်ကၠိ အမၤလိဘၣ်လံာ်, ဘၣ်ဆၣ်သနာ်က့သ့ၣ်န့ၣ် အထီၣ်ဘၣ်ကၠိထဲခံတီၤန့ၣ်လီၤ. မြဖြူ ခီဖျိလၢ ကဆဲးထီၣ်ကၠိအဂီၢ် တၢ်ခွဲးတၢ်ယာ်တအိၣ်ဘၣ်အဃိသတးဒီး အတၢ်ဟဲဝံတဟ့ၣ်အီၤဘၣ်, အတၢ်ဘူၣ်တဟ့ၣ်အီၤဘၣ်အဃိသတးဒီး မၠၣ်ဖၠူၣ်န့ၣ်န့ၣ် ဘၣ်နုာ်လီၤမၤသကိးတၢ်ဒီး ဖံးတၢ်မၤတၢ်ဒီးအမိၢ်အပၢ်န့ၣ်လီၤ. မၠၣ်ဖၠူၣ်နုာ်လီၤမၤစၢၤအမိၢ်အပၢ်တၢ်တခီခီဒီး အခါအံၤန့ၣ် မၠၣ်ဖၠူၣ်တဂၤ အသးနံၣ်အိၣ် 6 နံၣ်လံ. မၠၣ်ဖၠူၣ်အဘၣ်အိၣ်ခိးစ့ဒဲအံၤန့ၣ်န့ၣ် တမ့ၢ်တၢ်လီၤတိၢ်လီၤဆီလၢအဂီၢ်လၢၤဘၣ်. ခီပညီန့ၣ် မၠၣ်ဖၠူၣ်န့ၣ် အိၣ်ခိးဘၣ်စ့ဒဲဘျဲၣ်လံယၤဒီးနီၤ. ဘၣ်ဆၣ်သနာ်က့ မ့မ့ၢ်မူခိၣ်စူၤဖးဒိၣ်ကလံၤဟဲဖးဒိၣ်ဒီးလီဝါဒ့ကပီၤဒီးလီသီၣ်လီသဲတလီၢ်လီၢ်ချုးလီၤကကါအံၤဟီဒုန့ၣ် မၠၣ်ဖၠူၣ် တလဲၤခီဖျိဘၣ်နီတဘျီဘၣ်. ခီပညီန့ၣ် တတိၢ်နီၣ်ဘၣ်နီတဘျီဘၣ်ယၤဒီး အပူၤကွံာ်လၢအနံၣ်လၢအပူၤကွံာ်သ့ၣ်တဖၣ်န့ၣ်န့ၣ် တၢ်စူၤဖးဒိၣ်ကလံၤဟဲဖးဒိၣ်နၤအံၤသ့ၣ်န့ၣ် ဘၣ်ဒီးတချုးတၢ်တနံၣ်ညါအံၤဘၣ်. တၢ်တနံၣ်ညါအံၤန့ၣ် မူခိၣ်စူၤညါန့ၣ် စူၤညါလၢတကၠီၣ်မဲာ်တကၠီၣ်နါဘၣ် စူၤညါန့ၣ်တပတုာ်လၢၤဘၣ်နီၤ. လီၤနၤအံၤသ့ၣ်န့ၣ် ကြံၤမးကြံၤ ကြံၤမးကြံၤလီၤ. မၠၣ်ဖၠူၣ်န့ၣ် အဝဲ အိၣ်ခိးကွၢ်လၢ်လီၤအမိၢ်ဒီးအပၢ်ခိၣ်ယၤဒီးနီၤ, မ့ၢ်အမိၢ်ဒီးအပၢ်ခံဂၤ မတဂၤကဟဲက့ၤပၢၢ်ထီၣ်ဆိလဲၣ်. လၢအံၤဟီဒုန့ၣ် ကလံၤဟဲန့ၣ်ဒဲဟိးထီၣ်ပၠးမးနီၤ, ဒီးလီဝါဒ့ကပီၤပၠးဒီးလီဖျးတၢ်အံၤန့ၣ် မၠၣ်ဖၠူၣ်တဂၤပျံၤတၢ်လၢာ်လံ. မၠၣ်ဖၠူၣ် အိၣ်ခိးကွၢ်လၢ်ဒီးအမိၢ်ဒီးအပၢ်ခိၣ်ဘျီဒုန့ၣ် တလီၢ်လီၢ်ဒီးဟဲထီၣ်ကွၢ်တၢ်လၢ ဒဲအခိၣ်ထီၣ်, မ့ၢ်မတဂၤကဟဲက့ၤပၢၢ်ထီၣ်ဆိလဲၣ်. ကဒံကဒါဟဲထီၣ်ကွၢ်တၢ်လၢ အစ့ဒဲအခိၣ်ထီၣ်န့ၣ်လံနီၤ. ဘၣ်ဆၣ်သနာ်က့ မၠၣ်ဖၠူၣ်တထံၣ် တၢ်ဟးက့ၤပၢၢ်ထီၣ်နီတမံၤဘၣ်. လၢမူခိၣ်စူၤမူခိၣ်လီၤအကျါန့ၣ်န့ၣ် မၠၣ်ဖၠူၣ်တဂၤ အိၣ်လၢဒဲဖိကၠီတဖျၢၣ်အပူၤဒီး ဆိကမိၣ်ထီၣ်ကဒီးဝဲဒၣ်လၢ တၢ်အံၤအပၢ်မ့ၢ်ဟးက့ၤဒု အကအီထံချီလီၤ, ဒီးတၢ်ဂၢၢ်တၢ်ချံလဲၤဒိးညၣ်လၢ ပီၣ်လဲၣ်ပူၤဒ်အံၤဒု အကသးသူအီထံချီလီၤ ယၤဒီးနီၤ. မၠၣ်ဖၠူၣ်န့ၣ် ဆိကမိၣ်ထီၣ်ဝဲဒ်န့ၣ်ဝံၤဘျီဒုန့ၣ် ကရီကဒး မၤကဲလီၤမ့ၣ်အူဒီး ဒိထီၣ်ထံချီဝံၤဘျီဒုန့ၣ်နီၤ ဘိလီၤဃာ်ဝဲဒၣ်ထံချီလၢ ဒးပူပူၤန့ၣ်လီၤ. ဒ်သိးဒီးအမိၢ်မၢလီၤပာ်စၢၤအီၤန့ၣ်နီၤ မၠၣ်ဖၠူၣ်န့ၣ် သ့ဃၢၤလီၤညၣ်ကိၣ်ဝံၤလီၤဒုန့ၣ် ကျီပနိာ်လီၤညၣ်ကိၣ်တဘိတဘိဘျီဒုဒီး စံၣ်ဃာ်ဝဲဒၣ်ဒီးအံသၣ်ဒီးသယီ မ့ၢ်ဝံၤလီၤဒုန့ၣ် ကၣ်ထီၣ်ဃာ်ဝဲဒၣ်လၢမ့ၣ်အူအဖီခိၣ်န့ၣ်လီၤ. တနံၤညါအံၤ တၢ်ဆၢကတီၢ်လၢမၠၣ်ဖၠူၣ်အဂီၢ်န့ၣ် လၢာ်တသ့တထီၣ်လၢၤဘၣ်. တၢ်ဆၢကတီၢ်တခါအံၤ တနံၤညါအံၤ ယံာ်ဒိၣ်မးလၢမၠၣ်ဖၠူၣ်အဂီၢ်န့ၣ်လီၤ. မၠၣ်ဖၠူၣ်တဂၤ လုာ်ထီၣ်ဃာ်ဒီးအပၢ်ထဲကူညၣ်တဘ့ၣ်ဘျီဒုန့ၣ် အိၣ်ခိးကွၢ်လၢ်လီၤအမိၢ်ဒီးအပၢ်ခိၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ကလံၤဟဲအူထီၣ်ဟူးတထံၣ်ဃီန့ၣ် မူခိၣ်ဒီးစူၤတံၢ်လီၤတထံၣ်န့ၣ်နီၤ ဒီးလီၤသီၣ်ထီၣ်ပၠး ကြ့ၣ်တထံၣ်န့ၣ် မၠၣ်ဖၠူၣ်တဂၤ အထးခိၣ်ဘ့ၣ်သ့ၣ်တနီၤထီၣ်တထံၣ်ဃီဒီး အတဲထီၣ်ဖျဲးထီၣ်ဘၣ်ညီတၢ်တထံၣ်န့ၣ်လီၤ. ကစၢ်ကျီဘီ, ဖယါဖယါ, မိၢ်ပၢ်ဧၢ. ဖဲန့ၣ် မၠၣ်ဖၠူၣ်တဂၤ ကရီကဒးဟဲစံၣ်ထီၣ်လၢဒဲအမဲာ်ညါဘျီဒုန့ၣ် ကွၢ်ကၠိဃီၤဒၣ်လၢစ့ပျီ လၢကျဲတကပၤန့ၣ်လီၤ. မၠၣ်ဖၠူၣ် သးခုဒိၣ်မး, ခီဖျိလၢအထံၣ်ပှၤတဂၤလၢမူခိၣ်စူၤထံကျါန့ၣ် ပှၤတဂၤအံၤဟဲဃီၤဝဲဒၣ်လၢအဒဲအိၣ်တကပၤန့ၣ်လီၤ. ခီဖျိလၢမူခိၣ်စူၤဒိၣ်တလၢအဃိသတးဒီး မၠၣ်ဖၠူၣ် ပှၤဟးက့ၤတဂၤအံၤ ပှၤဟဲလၢအဒဲတဂၤအံၤန့ၣ် မ့ၢ်မတဂၤလဲၣ်န့ၣ် မၠၣ်ဖၠူၣ်တသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့ မၠၣ်ဖၠူၣ်န့ၣ် အဝဲကွၢ်ကၠိဝဲဒၣ်လၢအယံၤဒုး ပိာ်ခွါဒုးကဘၣ်မ့ၢ်အပၢ်လီၤယၤဒီးနီၤ, ကွၢ်ဝဲဒၣ်ဖျါတလီၤလဲဖျါတဆဲးအါအါဘၣ်ယၤဒီး မၠၣ်ဖၠူၣ်ဒုး တယာ်ဝဲဒၣ်လၢ တၢ်အံၤဒုးကဘၣ်မ့ၢ်သးပၢ်လီၤယၤဒီးနီၤ. အဃိသတးဒီး မၠၣ်ဖၠူၣ်န့ၣ် အသူၣ်ခုသးခုလီၤဒုးန့ၣ် မၤသးအသးဂံၢ်ဘါသ့ၣ် ဟဲထီၣ်ကဒါအံၤယၤဒီးနီၤ. ပှၤတဂၤအံၤန့ၣ် အကျၢၢ်ဃာ်ဒီးခိၣ်မီၤဃိးဘ့ၣ်ဘီလၢ်တဘ့ၣ်လီၤဒုးန့ၣ် စိလီၤဃာ်အခိၣ်ဒီး ဟဲဃီၤလၢမၠၣ်ဖၠူၣ်အဒဲန့ၣ်လီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ် ပှၤတဂၤအံၤဟဲတုၤလၢမၠၣ်ဖၠူၣ်အဒဲမဲာ်ညါအခီၣ်ထံးန့ၣ်လီၤ. တုၤလၢမၠၣ်ဖၠူၣ်ကွၢ်အီၤဘျီဒုန့ၣ် တၢ်လီၢ်ဃၢၤ တမ့ၢ်အပၢ်ဘၣ်. ဘၣ်လၢပှၤသးပှၢ်အသးနံၣ် 60 ဘျဲၣ်တဂၤ ပှၤသးပှၢ်အသးနံၣ်ကအိၣ် 60 ဘျဲၣ်တဂၤအံၤန့ၣ် လၢမူခိၣ်စူၤမူခိၣ်လီၤအကျါန့ၣ် ကၠီၣ်အုၣ်ကၠီၣ်ဖျ့ဝဲဒၣ်ဒီးမူခိၣ်စူၤထံသ့ၣ်တဖၣ်န့ၣ်လီၤ. မ့ၢ်ဝံၤလီၤဒုန့ၣ် ပုၢ်သးပှၢ်တဂၤအံၤ အခါအ့ၣ်တံၢ်သးကျဲၤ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 လီၤဒုန့ၣ် တနီၤနီၤတရဲၣ်ရဲၣ်ဒီတဂၤလၢာ်န့ၣ်လီၤ. မ့မ့ၢ်လၢမြၢ်ဖံးဟီဒုန့ၣ် ဖုတဂၤအံၤမ့ၢ် ပှၤဖဲလဲၣ်ယၤဒီးနီၤ, အ့ လီၤသးကညီၤဒၣ်ဒု, မြၢ်ဖံးန့ၣ် ကွၢ်လီၤဖုတဂၤအံၤဒီး ပှၤသးပှၢ်အသးနံၣ် 60 ဘျဲၣ်လိၤလၢမြၢ်ဖံးအဖုတဂၤအံၤန့ၣ်န့ၣ်နီၤ, ကွၢ်ထီၣ်က့ၤမြၢ်ဖံးအမဲာ်ဒီး အဝဲသ့ၣ်အမဲာ်ချံတၢ်ကွၢ် တိၢ်နီၣ်လီၤအသးန့ၣ်လီၤ. မြၢ်ဖံး တထံၣ်ဘၣ်ဖုသးပှၢ်တဂၤအံၤနီတဘျီဘၣ်. တၢ်လံၤမုၣ်ဧၢ, ဖုကအိၣ်ဘှံးလၢနဒဲပူၤနီတကၠိၢ်မး တၢ်လံၤမုၣ်. တၢ်ဂၢၢ်အဖုသးသပှၢ်လီၤ တၢ်လံၤမုၣ်ဧၢ. ဖုသးပှၢ်တဂၤအံၤနီၤ တဲထီၣ်တၢ်ဒီးအကလုၢ်တနီၤနီၤတရဲၣ်ရဲၣ်န့ၣ်လီၤ. အီ, မ့ၢ်ဖု, ဟဲထီၣ်သု, ဟဲထီၣ်ဟီဖု. ဖုသးပှၢ်ခါထီၣ်ဃီဒီး ယီၢ်ထီၣ်ဃီန့ၣ်နီၤ မၤသးဒ်သိးဒီးဖုသးပှၢ်တဂၤအံၤကလီၤဃံၤလီၤ. အဃိသတးဒီး မြၢ်ဖံးန့ၣ် ဘၣ်တဖိဖ့ၣ်ထုးဃာ်ဖီၣ်ဃာ်ဖုသးပှၢ်တဂၤအစုဘျီဒုန့ၣ်နီၤ, မြၢ်ဖံးန့ၣ်နီၤ ဘၣ်တွဲထီၣ်ဖုသးပှၢ်တဂၤအံၤဘျီဒုန့ၣ် က့ၤကိးဝဲဒၣ်လၢ အဟံၣ်လီၢ်ခံဖးကပူၤ မ့ၣ်အူအပူၤကပၤန့ၣ်လီၤ ယၤဒီးနီၤ. မြၢ်ဖံး ဆွံလီၤအါထီၣ်သ့ၣ်မုၢ်ခံဘျီဒုန့ၣ်နီၤ, အူကဲၤဒိၣ်ထီၣ်မ့ၣ်အူန့ၣ်လီၤ. ဖု, ဆိးကလၢၤထီၣ်နသးဒီးမ့ၣ်အူနီၤ. မြၢ်ဖံးန့ၣ် အကွၢ်ဃီၤဖုသးပှၢ်တဂၤအံၤ, ဖုသးပှၢ်တဂၤအံၤန့ၣ် အထဲကူကၠီၣ်အဆ့ကၤကၠီၣ်အုၣ်ကၠီၣ်ဖျ့ဒီတဂၤလၢ မြၢ်ဖံးန့ၣ် က့ၤဟံးန့ၢ်အပၢ်ထဲကူ အပၢ်ဆ့ကၤလီၤဒုန့ၣ် ဟ့ၣ်လီၤဖုသးပှၢ်တဂၤအံၤန့ၣ်လီၤ. မြၢ်ဖံးန့ၣ် ခီဖျိလၢအမၤစၢၤဘၣ်ဖုသးပှၢ်တဂၤအံၤအဃိန့ၣ် မြၢ်ဖံးတဂၤ အသူၣ်မံအသးမုာ်ဒိၣ်မးန့ၣ်လီၤ. ဖဲန့ၣ်မြၢ်ဖံးန့ၣ် အဝဲနုာ်လီၤဆ့ၣ်နီၤဝဲဒၣ်လၢ မ့ၣ်အူပူၤကပၤန့ၣ်လီၤ. ဖုဧၢ, မ့ၢ်နအိၣ်နဟဲက့ၤဖဲလဲၣ်ဖု, မ့ၢ်ဘျီဒုန့ၣ် မ့ၢ်နကလဲၤက့ၤဖဲလဲၣ်. မြၢ်ဖံးန့ၣ် စံးဝဲဒၣ်ဖုသးပှၢ်ဒ်န့ၣ်န့ၣ်လီၤ. အီ, အဖုန့ၣ် အဖုအိၣ်လၢ ယိၤမၢ်အဆီဘျါတကပၤလီၤ. အခါအံၤဟီဒုန့ၣ် အဖုဟဲထီၣ်န့ၣ် ဒ်သိးဒီးအဖုကဒ့တၢ်ဒိးဘျီဒုန့ၣ် အဖုကလဲၤဆါလၢသဝီပူၤတကပၤမး. အဃိသတးဒီးအဖုဟဲထီၣ်ဖဲဖဲအံၤလီၤ. ဖုဟဲဝါချံလၢကျဲတခီခီဒီး ခီဖျိလၢမူခိၣ်စူၤဒိၣ်ထီၣ်ကလံၤဟဲဆူၣ်ထီၣ်ဘျီဒုန့ၣ် ဖုပာ်ပတုာ်ဖုချံဘျီဒုန့ၣ် ဖုဆိကမိၣ်လၢဖုကအိၣ်ဘှံးအိၣ်သါဖဲပှၤဒဲတဖျၢၣ်ဖျၢၣ်ယါဒီး ဘျီဒုန့ၣ် အဖုထံၣ်လိာ်သးဒီး တၢ်လံၤမုၣ်လီၤ. မ့မ့ၢ်ချံဟီဒုန့ၣ် အဖုကၢဃာ်ဝဲဒၣ်ဖဲ ထံခံတကပၤန့ၣ်လီၤ. န့ၣ်လီၤတမ့ၢ်ဧါတၢ်လံၤမုၣ်. အန့ၣ်လီၤဖု, တဘၣ်တၢ်နီတမံၤဘၣ်. ဖဲတၢ်တခွ့ၣ်တခီၣ်အံၤန့ၣ် အိၣ်တၢ်လံၤမုၣ်သ့ၣ်အစ့လီၤမး. ပှၤတအိၣ်ကြီကြီဘၣ်. မ့ၢ်ဘျီဒုန့ၣ် ပှၤဟးထီၣ်ဟးလီၤဒီး စှၤက့ၤဖု. ဖုဧၢ, တၢ်လံၤမုၣ်နၤအံၤသ့ၣ်န့ၣ်ယါ, တနံၤညါအံၤ ခီဖျိလၢမူခိၣ်စူၤကလံၤဟဲဒိၣ်မးအဃိသတးဒီး တၢ်လံၤမုၣ်နၤအံၤသ့ၣ်န့ၣ် အိၣ်ခိးကွၢ်လၢ်လီၤဘၣ် ယပၢ်အခိၣ်က့ၤ. အီ, မ့ၢ်ဧါတၢ်လံၤမုၣ်, မ့ၢ်ကန့ၣ်နပၢ်န့ၣ် ကအိၣ်ပှဲၤနံၣ်လံလဲၣ်တၢ်လံၤမုၣ်. ယပၢ်န့ၣ် အသးနံၣ်ကအိၣ်ဖဲ 50 ဘျဲၣ် ဘူးထီၣ်လၢ 60 လံက့ၤ. အခါအံၤဟီဒုန့ၣ် အလဲၤပာ်လီၤတခွဲ လဲၤစဲၤတခွဲလၢ မ့ၢ်ဝၣ်တကပၤန့ၣ်မး. တၢ်လံၤမုၣ်တြီအီၤဒံး, တဲအီၤလၢလဲၤတဂ့ၤ အိၣ်ဘှံးအိၣ်သါလၢဟံၣ်ပူၤန့ၣ်, တြီတန့ၢ်ဘၣ်ဖုဧၢ, အခါအံၤဒီးမူခိၣ်စူၤဒီးကလံၤဟဲဆူၣ်ပၠးကကါအံၤန့ၣ်, တၢ်ကိးနၤဖု, တၢ်လံၤမုၣ်ဘၣ်ယိၣ်တၢ်လၢ ပၢ်ဂီၢ်တပှၢ်လီၤဖု. အီ, တၢ်လံၤမုၣ်ဧၢ, တဘၣ်လိၣ်နကိၢ်နဂီၤတၢ်နီတမံၤဘၣ်. ဒ်သိးဒီးဖုကနၣ်နတဲပၠးဖုန့ၣ်န့ၣ်, နပၢ်န့ၣ်န့ၣ် မ့ၢ်ပှၤတဂၤလၢဒိၣ်ထီၣ်ဃုာ်ဒီးလပီသ့ၣ်ထံသ့ၣ်လီၤအဃိသတးန့ၣ်, ဒ်သိးဒီးဖုနၢ်ဟူဘၣ်န့ၣ်န့ၣ်, မူခိၣ်စူၤဒ်ဒိၣ်န့ၣ်, လပီဒ်ဂၢၢ်ဟီတမ့ၢ်ဧါ တၢ်လံၤမုၣ်. အမ့ၢ်ဒီးဖု, အမ့ၢ်ဒီးနီၤ, ယပၢ်နၤအံၤသ့ၣ်န့ၣ် အတဲဘၣ်ယၤကန့ၣ်တဘျီက့ၤ, တဲဝဲဒၣ်လၢတၢ်စူၤဒ်ဒိၣ်န့ၣ် လပီဒ်ဂၢၢ်ဟီဒီး, မ့ၢ်ဒီးနီၤဖုနီၤ. မြၢ်ဖၠူတဂၤ အမဲာ်သၣ်လီၤညွဲးဒီး တဲကဒီးဝဲဒၣ်ဖုသးပှၢ်တဂၤအံၤလၢ, တၢ်မ့ၢ်သးဖုဧၢ, ယပၢ်သ့ၣ်အယွဲၢ်န့ၣ် ကဘၣ်မ့ၢ်လဲၤလၢဖၠၣ်, အိၣ်ဘှံးအိၣ်သါဒီး မၤဘူၣ်မၤဘါဒၣ်လံ. အီ, တၢ်လံၤမုၣ်ဧၢ, တၢ်လၢပတၢ်အိၣ်မူပတၢ်ဟဲဝံန့ၣ်န့ၣ်, ကကအံးလီၤယၤဒီးတၢ်လံၤမုၣ်, ဒ်သိးဒီးပတၢ်ဘူၣ်ပတၢ်ဟဲဝံချံန့ၢ်ပာ်အသိးန့ၣ်ဒီး လၢအဆ့ၣ်န့ၢ်အဖီခိၣ်ယၤဒီး တၢ်လၢပတအဲၣ်ဒိးမၤဘၣ်နၤအံၤသ့ၣ်န့ၣ် ပဘၣ်မၤ, တၢ်လၢပအဲၣ်ဒိးမၤဟီဒုန့ၣ် ပတမၤဘၣ်ဘၣ်. ကန့ၣ်လီၤယၤဒီးတၢ်လံၤမုၣ်ဧၢ, တၢ်လၢပှၤကညီအတၢ်အိၣ်မူတၢ်ဟဲဝံအတၢ်ဘူၣ်ချံန့ၣ် ကန့ၣ်လီၤ. နကွၢ်လၢအဖုအံၤမး တၢ်လံၤမုၣ်, ဖုသ့ၣ်မ့ၢ်တဟူးထီၣ်ဘၣ်န့ၣ် ပှၤတဟူးထီၣ်နီတဂၤဘၣ်. ပှၤကဟူးထီၣ်လၢအဖုဂီၢ်နၤအံၤသ့ၣ်တအိၣ်နီတဂၤဘၣ်အဃိသတးဒီး လဲၤတကဲမၤတကဲဘၣ်နၤအံၤသ့ၣ်န့ၣ် အဖုသ့ၣ်န့ၣ် ဘၣ်ဟူးထီၣ်ဘၣ်လဲၤဘၣ်က့ၤဘၣ်ဖံးဘၣ်မၤလီၤတမ့ၢ်ဧါ. အဖုမၤတခီခီ လဲၤတခီခီက့ၤတခီခီအံၤန့ၣ် တုၤလီၤလၢမုၢ်လီၤနုာ်အဆၢကတီၢ်လံ တၢ်လံၤမုၣ်. အီ, မ့ၢ်ကန့ၣ်ဖုဧၢ, နအီၣ်ဘၣ်မ့ၤလံဧါ. ကလဲၤအီၣ်ဘၣ်ဒီးကလဲၣ် တၢ်လံၤမုၣ်ဧၢ, ဖုစးထီၣ်ဝါချံလၢ မုၢ်ဝါထီၣ်သူလံသူလါဆၢကတီၢ်န့ၣ်, ဖုဆိကမိၣ်လၢမ့ၢ်လဲၤတုၤလၢမ့ၢ်ဝါမး, ဖုကအိၣ်ဘှံးအိၣ်သါလၢပှၤဟံၣ်တဖျၢၣ်ဖျၢၣ်လီၤဒုန့ၣ်, ဖုကအီၣ်မ့ၤယၤဒီး, သနာ်က့သ့ၣ်န့ၣ် ဖုဟဲထီၣ်တုၤဖဲကျဲတဝးလီၤဒုန့ၣ်, မူခိၣ်စူၤလီၤ, ကလံၤဟဲထီၣ်ဘျီဒု ဖုတန့ၢ်အီၣ်ဘၣ်မ့ၤဒီးတၢ်လံၤမုၣ်ဧၢ. အီ, မ့ၢ်ကန့ၣ်ဖုဧၢ, နဟၢဖၢကလီၤဘဲဃးဃ့ယၤသၢ, မ့ၢ်ကန့ၣ် တၢ်လံၤမုၣ်ကဘီလီၤန့ၢ်နၤမ့ၤနီၤ. ယဖီပာ်မ့ၤလၢယပၢ်ဂီၢ်အိၣ်ဝဲဖု, ဒ်သိးဒီးယပၢ်မ့ၢ်ဟးက့ၤန့ၣ် အကအီၣ်ဘၣ်တဘျီဃီအဂီၢ်မး. မၠၣ်ဖၠူၣ်, ကရီကဒးဘုးလီၤဒုးအီၣ် ခွဲးလီၤဒုးအီၣ်, ဖုသးပှၢ်တဂၤအံၤမ့ၢ်န့ၣ်လီၤ. မ့မ့ၢ်လၢဖုသးပှၢ်တဂၤအံၤဟီဒုန့ၣ် မ့ၢ်အလီၤဘဲထဲလဲၣ်ညါလဲၣ်ဒုတဲတဘၣ်လၢၤဘၣ်. လၢမၠၣ်ဖၠူၣ်ဘုးလီၤန့ၢ်အီၤမ့ၤဝံၤတထံၣ်န့ၣ်နီၤ, အီၣ်ပာ်သ့ဝဲဒၣ်မ့ၤတထံၣ်န့ၣ်, မိာ်ထီၣ်ခိၣ်မိာ်ထီၣ်နၢ်မးတချုးလၢၤဘၣ်. ဖုသးပှၢ်တဂၤအံၤန့ၣ် အီၣ်မ့ၤတခီခီဒီး မ့ၢ်မ့ၤလီၤလၢအကလံၤကျိၤဧါတဲတဘၣ်ဘၣ်နီၤ. မၠၣ်ဖၠူၣ်န့ၣ် ဘၣ်ဘျၢၣ်န့ၢ်အီၤထံဒီး ဘၣ်ပာ်လီၤန့ၢ်အီၤဒီးထံတခွး. မၠၣ်ဖၠူၣ်နီၤ အဘၣ်ကွၢ်ထွဲဖုသးပှၢ်တဂၤအံၤ, ဘၣ်ဘျၢၣ်ဒုးအီထံမ့ၢ်ဂ့ၤ, ဘုးလီၤဒုးအီၣ်မ့ၢ်ဂ့ၤနီၤ, မၤကဲထီၣ်န့ၢ်အီၤမ့ၣ်အူမ့ၢ်ဂ့ၤန့ၣ်, မၠၣ်ဖၠူၣ်န့ၣ် တကဲထီၣ်တၢ်ကအုကစွါတၢ်ကီတၢ်ခဲလၢအဂီၢ်နီတမံၤဘၣ်. မၠၣ်ဖၠူၣ်န့ၣ်နီၤ အဝဲပာ်အသးန့ၣ် လီၤဂာ်ဒ်သိးဒီးအကွၢ်ထွဲဘၣ်အပၢ်ယါဒီးနီၤ, ကွၢ်ထွဲဘၣ်ဖုသးပှၢ်တဂၤဒီးန့ၢ်တၢ်ဘူၣ်က့ၤယါဒီးနီၤ, မၠၣ်ဖၠူၣ်န့ၣ် အဝဲပာ်အသးယါန့ၣ်ဘျီဒုန့ၣ် အဝဲသူၣ်မံသးမုာ်ယါဒီး ဖုဧၢ, အီၣ်ဘျဲဘျဲအီၣ်ကးကးနီၤဖုနီၤ, တဘၣ်လိၣ်အါနၢ်တၢ်နီတမံၤဘၣ်. ဖဲဖဲအံၤန့ၣ်ယါဖု, ပတဘၣ်လိၣ်ပှ့ၤအီၣ်တၢ်နီတမံၤဘၣ်. ညၣ်နၤအံၤသ့ၣ်န့ၣ် ယပၢ်လဲၤစဲၤအီၣ်န့ၢ်လဲၤတခွဲအီၣ်န့ၣ်လီၤ. တၢ်ဒိးတၢ်လၣ်တၢ်သူတၢ်သၣ်ဟီဒုန့ၣ် အဟးထီၣ်ဖဲပကျိာ်ပူၤလီၤန့ၣ်ဧါဖု. မ့ၢ်ဘျီဒုန့ၣ် တၢ်တလါညါအံၤ ဘၣ်လၢတၢ်စူၤအလါယကါအံၤ, တၢ်ဒိးတၢ်လၣ်တၢ်သူတၢ်သၣ်သ့ၣ် အါတပှၢ်လီၤဖုဧၢ. တၢ်လံၤမုၣ်ဧၢ, တၢ်လံၤမုၣ်, မ့ၢ်ဖု, အဖုလီၤဘဲဒိၣ်တလၢဧါ တဲတဘၣ်ဘၣ်. ဖုအီၣ်ဝံၣ်ဒၣ်ဒုး ဝံၣ်ဒၣ်ညါန့ၣ် တၢ်လံၤမုၣ်, လၢအဖုဟံၣ်န့ၣ်မးန့ၣ်ယါ, အဖုအီၣ်မ့ၤတဝံၣ်ကကါအံၤ, အဖုအီၣ်မ့ၤကဝံၣ်ကကါအံၤန့ၣ် တအိၣ်နီတဘျီဘၣ် တၢ်လံၤမုၣ်ဧၢ. ဖုသးပှၢ်တဂၤ အီၣ်မ့ၤဝံၤဘျီဒုန့ၣ်, ဟၢဖၢကးလီၤဒုန့ၣ် မၤသးဒ်သိးဒီးအဟူးထီၣ်တန့ၢ်ထီၣ်ထီၣ်လၢၤဘၣ်. တၢ်လံၤမုၣ်ဧၢ, မ့ၢ်အဖုအီၣ်မ့ၤအါတလၢဧါတဲတဘၣ်ဘၣ်, မ့ၤစုၣ်ထီၣ်လီၤဒုန့ၣ်, လီၤဂာ်ဒ်သိးဒီးအဖု မဲာ်ချံမဲာ်ဘ့ၣ်ဃၢထီၣ်ဒီး အဖုဘၣ်သးမံဟီလဲၣ် တၢ်လံၤမုၣ်. ဖုဧၢ, နဘၣ်သးမံဧါသၢဖု, တၢ်နဘၣ်ဟဲဝါချံဒီး မူခိၣ်စူၤမူခိၣ်လီၤအံၤ ကလီၤဘှံးလီၤတီၤဝဲသၢ. မ့ၢ်ဘၣ်သးမံဒီးမံသၢဖု, မံနီၤဖဲမ့ၤတၢ်ခိၣ်မဲာ်ညါန့ၣ်, ဖဲဟံၣ်မဲာ်ညါဟံၣ်သၣ်လၣ်ပူၤန့ၣ်, လၢဒဲမဲာ်ညါဒဲသၣ်လၣ်ပူၤန့ၣ် အိၣ်ဒီးမ့ၤတၢ်ခိၣ် ဖယါက့ၣ်တစဲးဖိက့ၤ, ဖဲဖယါက့ၣ်ဖီလာ်န့ၣ်အိၣ်ဒီး ခိၣ်တခၢၣ်ဝၣ်တဖျၢၣ်မးနီၤ, ဝၣ်န့ၣ် ခိၣ်တခၢၣ်န့ၣ် ပှၤတ့န့ၢ်ဒီးဝၣ်လီၤယၤဒီး, ဖုသးပှၢ်န့ၣ်နီၤ လဲၤသုးအသး လဲၤဟးထီၣ် ကဲကဲတကဲကဲဒီး လဲၤဆ့ၣ်နီၤဖဲ ဟံၣ်မဲာ်ညါသၣ်လၣ်ပူၤလီၤဒုန့ၣ်နီၤ, ပာ်လီၤအခိၣ်သၣ်ဃံလၢ ခိၣ်တခၢၣ်ဝၣ်ကလုၢ်အလိၤဘျီဒုန့ၣ်နီၤ, အိၣ်ဘှံးအိၣ်သါဝဲဒၣ်န့ၣ်လီၤ. ဖုသးပှၢ်တဂၤ ပာ်လီၤအခိၣ်သၣ်ဃံလၢ ဝၣ်ကလုၢ်ခိၣ်တခၢၣ်လိၤဝံၤတထံၣ်ဃီန့ၣ်နီၤ, အီၣ်ဃိးထီၣ်ကသူထံသီၣ်ခြီခြီခြီဒီး အကိာ်ပူၤအါထီၣ်သးဘျီဒုန့ၣ်နီၤ, သီၣ်ညါခြီခြီခြီ, မ့မ့ၢ်လၢ မါဖံးအီၤဒုန့ၣ်နီၤ ကွၢ်ဝဲဒၣ်ဖုသးပှၢ်တဂၤအံၤ ခဲကိာ်ဟဲလၢတၢ်စူၤကျါဒီး ဘၣ်ယိၣ်လၢ ကဆိးက့ယါဒီးနီၤ ဘၣ်ယိၣ်လၢလိၤကကိၢ်ဒီး မၠါဖၠူးန့ၣ် ဟံးန့ၢ်ဝဲဒၣ် အယၢ်မ့ၤတိၢ်ပ့ၤ အယၢ်လၢ အဘူးဆဲရဲဖိတဘ့ၣ်အံၤလီၤဒုန့ၣ်နီၤ ဒုးလုာ်ထီၣ်ဝဲဒၣ်လၢဖုသးပှၢ်တဂၤအံၤန့ၣ်လီၤ. မၠါဖၠူးဒုးလုာ်ထီၣ်ဖုသးပှၢ်တဂၤအံၤအယၢ်ဝံၤလီၤဒုန့ၣ်နီၤ မၠါဖၠူးန့ၣ် အဝဲဆိကမိၣ်ထီၣ်ကဒီးဝဲဒၣ်လၢ အိ ဖုသးပှၢ်တဂၤအံၤ သးပှၢ်လံနၤအံၤသ့ၣ်န့ၣ် ဘၣ်ဖံးတၢ်မၤတၢ်ဒီးဘၣ် ဂုာ်ကျဲးစၢးအတၢ်အိၣ်မူဒံးမုၢ်နီၤ ဒ်သိးဒီးကအီၣ်ဘၣ်ကအီဘၣ်အဂီၢ်န့ၣ်န့ၣ် အိ လီၤသးကညီၤတၢ်ဒုးယၤဒီးနီၤ ဖုသးပှၢ်တဂၤအံၤ မၠါဖၠူးန့ၣ် အဝဲအိၣ်အိၣ်ဘျီဒုန့ၣ် အဘၣ်သးလုၢ်ထံဒီး တချုးလၢမိၢ်ပၢ်ဟးက့ၤဘၣ်ဒု အကလုၢ်ဝဲထံယါဒီးနီၤ ဒီးအဘၣ်သးလုၢ်ထံဘျီဒုန့ၣ် အဝဲစံၣ်လီၤလုၢ်ထံလၢမူခိၣ်စူၤကျါန့ၣ် မၠါဖၠူးတလုၢ်မူခိၣ်စူၤထံယံာ်ယံာ်ဘၣ် လုၢ်မူခိၣ်စူၤထံဝံၤတကၠိၢ်ဖိဘျီဒုန့ၣ် ဟးက့ၤဖူထီၣ်သနၢ်ခိၣ်သနၢ်ခါ စးထီၣ်လၢမဲာ်သၣ်တုၤလၢ ခီၣ်ဒီတဂၤလၢာ်ယါဒီးနီၤ တၢ်လၢပှၤဖူသနၢ်ခါအုၣ်သ့ၣ်န့ၣ် ပှၤဖူဝဲဒၣ်ဒီတဂၤလၢာ်လီၤယါဒီးနီၤ မၠါဖၠူးန့ၣ် ဖူထီၣ်ဒီးသနၢ်ခိၣ်သနၢ်ခါဒီး မၤသးဒိၣ်ပိာ်မုၣ် ဂ့ၤဒိၣ်ထီၣ်က့ၤယါဒီးနီၤ တုၤလၢဖူထီၣ်သနၢ်ခိၣ်သနၢ်ခါဝံၤဘျီဒုန့ၣ် မၠါဖၠူးန့ၣ် ဖုသးပှၢ်မ့ၢ်နီၣ်ထီၣ်သးခဲကိာ်ဒု အကဘၣ်သးအီထံလီၤနီၤ. အဃိသတးန့ၣ် ဖုသးပှၢ်မ့ၢ်နီၣ်ထီၣ်သးခဲကိာ်ကၢ်သိးဒီး အအီထံချီတဘျီဃီကသ့အဂီၢ်န့ၣ် မၠါဖၠူးန့ၣ် ဒိထီၣ်ကဒီးထံချီလၢအသီတကပၤ မၠါဖၠူးဒိထီၣ်ထံချီဒီးဝံၤလံ, ဘိအါထီၣ်က့ၤထံချီလၢ ဒၣ်ပူပူၤသ့ၣ်ဝံၤလံ, အတၢ်ဖံးတၢ်မၤသ့ၣ်ဝံၤတဲာ်ခဲလၢာ်လံအဃိသတးဒီး မၠါဖၠူးဆ့ၣ်နီၤအိၣ်ဘှံးအိၣ်သါဘျီဒုန့ၣ် ကွၢ်လီၤအဂီၤလၢမဲာ်ကလၤပူၤန့ၣ်လီၤ. အဖူဃာ်သနၢ်ခါန့ၣ်မ့ၢ်အတီၢ်ဧါအဘူးဧါယါဒီးနီၤ. မၠါဖၠူးကွၢ်လီၤအဂီၤလၢမဲာ်ကလၤပူၤဘျီဒုန့ၣ် လၢတၢ်ဘၣ်သူၣ်ဘၣ်သးပူၤ မၠါဖၠူးနံၤကမှံထီၣ်ဘျီဒုန့ၣ် ပာ်လီၤက့ၤအမဲာ်ကလၤန့ၣ်လီၤ. ဖုသးပှၢ် ကျ့ၣ်ဃီၤမၠါဖၠူးတဘျီဒီး ဖုသးပှၢ်နီၣ်ထီၣ်အသးလံ. မၠါဖၠူးကူထီၣ်ဃာ်အနံၣ်လၢအကံၢ်လၤပူၤ အသးနါပှၢ်လိၤဘျီဒုန့ၣ် မၠါဖၠူးကွၢ်လီၤမဲာ်ကလၤန့ၣ်လီၤ. မ့ၢ်ဖုသးပှၢ်န့ၣ် အထံၣ်ချုးမၠါဖၠူးအကူနံၣ်လၢအကံၢ်လၤပူၤဧါဒုတဲတဘၣ်ဘၣ်. မၤသး ဖုသးပှၢ်န့ၣ် ကျ့ၣ်အီၤမးကျ့ၣ်အီၤန့ၣ်လီၤ. တုၤလၢမၠါဖၠူးထံၣ်ချုးဖုသးပှၢ်ကျ့ၣ်အီၤဘျီဒုန့ၣ် မၠါဖၠူးတဂၤ အမဲာ်ဆှးဘၣ်အသးစ့ၢ်ကီးန့ၣ်လီၤ. လၢတၢ်မဲာ်ခိၣ်မဲာ်ဆှးအပူၤန့ၣ် မၠါဖၠူးကွၢ်ကဒါက့ၤဖုသးပှၢ်တထံၣ်န့ၣ်လီၤ. မ့မ့ၢ်လၢဖုသးပှၢ်အမဲာ်ချံခံတိၢ်န့ၣ် ဘူးထီၣ်လၢကလီၤတဲာ်လၢတၢ်ချၢဒီး ဖုသးပှၢ်မဲာ်ချံခံတိၢ်အံၤန့ၣ် ကွၢ်မၠါဖၠူး အိၣ်ဝဲဒၣ်ကျိၣ်ကတိၤန့ၣ်လီၤ. မ့မ့ၢ်လၢမၠါဖၠူးဟီဒုန့ၣ် အကွၢ်လီၤက့ၤအသးဒီး မ့ၢ်တၢ်တဘံၣ်တဘၢဘၣ်အီၤ အီဘၣ်ဟီဧါယၤဒီးနီၤ. မၠါဖၠူးန့ၣ် ကရီကဒးထုးလီၤအဆ့ကၤသ့ၣ်ဒီး ကူဘၣ်ထီၣ်က့ၤအနံၣ်န့ၣ်လီၤ. မ့မ့ၢ်လၢဖုသးပှၢ်န့ၣ်န့ၣ် ကွၢ်က့ၤမၠါဖၠူးအမဲာ်တထံၣ်ဒီး တဲထီၣ်မၠါဖၠူးလၢ တၢ်လံၤမုၣ်ဧၢ, အဖုဘၣ်သးအီၣ်သးထံချီ, ဘျၢန့ၢ်ဝဲအဖုထံချီနီတခွးမး. မၤသးအဖု တၢ်ချံၣ်ဘၣ်အဖုသးဒံး, တၢ်ချံၣ်အဖုသးတဘျါအါအါဒံးဘၣ်တၢ်လံၤမုၣ်. မ့မ့ၢ်လၢမၠါဖၠူးဟီဒုန့ၣ်, အီ, မ့ၢ်ဧါဖု, သ့ဝဲသ့ဝဲဖု. မၠါဖၠူးန့ၣ် ဟိးထီၣ်ကရီကဒးဒီး ဘိလီၤထံချီဘျီဒုန့ၣ် ဟ့ၣ်လီၤဖုသးပှၢ်န့ၣ်လီၤ. ဖုသးပှၢ်န့ၣ် ဟိးထီၣ်ဆ့ၣ်နီၤဘျီဒုန့ၣ် ဟံးန့ၢ်ထံချီခွးဝံၤဘျီဒုန့ၣ် ဆ့ၣ်နီၤလီၤဝဲဒၣ်လၢ ဟံၣ်မံၤတၢ်ခိၣ်လၢတၢ်ဒူၣ်ကပၤ အနၢၣ်တတီၤန့ၣ်လီၤ. အဖုန့ၣ် ဖုသးပှၢ်တဂၤအံၤန့ၣ် ဖဲလၢအဟံးန့ၢ်ထံချီခွးလၢမၠါဖၠူးဟ့ၣ်လီၤအဆၢကတီၢ်န့ၣ် အဝဲယူၤထုးမၠါဖၠူးအစုဒီး မၠါဖၠူးတဂၤလၢတၢ်တပလီၢ်သူၣ်ပလီၢ်သးအပူၤ မၠါဖၠူး လီၤဃံၤဝဲဒၣ်လၢဖုသးပှၢ်အသးနါပှၢ်အလိၤန့ၣ်လီၤ. မၠါဖၠူး ဂုာ်ကျဲးစၢးယူၤအသးဒီး ဂုာ်ကျဲးစၢး ဂုာ်ထူၣ်ဖျဲးထီၣ်သးလၢဖုသးပှၢ်အသးနါပှၢ်လိၤနၤအံၤသ့ၣ်န့ၣ် ဂုာ်ထူၣ်ဖျဲးထီၣ်သးတန့ၢ်ဘၣ်. အဖုသးပှၢ်အစုဃံဒီးအဘ့ၣ်သွံးသ့ၣ်တဖၣ်အံၤန့ၣ် အဂံၢ်ဆူၣ်ဒိၣ်မးန့ၣ်လီၤ. လီၤဂာ်ကၢ်သိးဒီးတၢ်ဘံးတံၢ်ဃာ်မြၢ်ဖၠူးန့ၣ်လီၤ. မြၢ်ဖၠူးတဂၤ လၢတၢ်တနၤအီၣ်ပူၤ, မြၢ်ဖၠူးတဂၤ လီၤကမၢကမၣ်ဒီး အၣ်အီဘၣ်အသးဒိၣ်မးန့ၣ်လီၤ. မြၢ်ဖၠူးတဂၤ ဂုာ်ကျဲးစၢးယူအသးနၤအံၤသ့ၣ်န့ၣ် ယူဝဲဒၣ်တန့ၢ်ဘၣ်. မြၢ်ဖၠူးတဂၤ အိၣ်ဒံးဝဲဒၣ်လၢ ဖုသးပှၢ်အသးနါပှၢ်အလိၤန့ၣ်လီၤ. ဖုသးပှၢ်တဂၤအံၤန့ၣ် အဘ့ၣ်သွံးအကုသွံးဒီးလံ, ဘၣ်ဆၣ်သနာ်က့သ့ၣ်န့ၣ် ဖဲလၢအဘၣ်သဂၢၢ်ဒီးမြၢ်ဖၠူးအဆၢကတီၢ်န့ၣ် ဖုသးပှၢ်တဂၤအံၤ လီၤဂာ်ကၢ်သိးဒီး အညါဘီၣ်လီၤကဒါအံၤလၢအသီတဂီၢ်ကဒီးန့ၣ်လီၤ. မြၢ်ဖၠူးန့ၣ် မ့ၢ်ပိာ်မုၣ်ဖိလၢဒိၣ်ထီၣ်သီတဂၤ, အဖံးပှဲၤအညၣ်ပှဲၤ ဒီးအဘ့ၣ်ဘီၣ်အထံဘီၣ်န့ၣ်လီၤ. လီၤဂာ်ဒ်သိးဒီးဃိးသၣ်ဘီၣ်တဖျၢၣ်လီၤယၤဒီး မြၢ်ဖၠူးန့ၣ် အဘ့ၣ်ဘီၣ်အထံဘီၣ် ဘၣ်ဆၣ်သနာ်က့သ့ၣ်န့ၣ် အဝဲဂုာ်ကျဲးစၢးယူၤထူၣ်ဖျဲးထီၣ်အသးလၢဖုသးပှၢ်တဂၤအံၤ အသးနါပှၢ်လိၤတန့ၢ်ဘၣ်. ဖုသးပှၢ်တဂၤအံၤန့ၣ် အသးနံၣ်အိၣ် 60 ဘျဲၣ်လံဘၣ်ဆၣ်သနာ်က့သ့ၣ်န့ၣ် ခီဖျိလၢအတၢ်အဲၣ်ဒိးသူၣ်လီၤသးကွံ တၢ်သူၣ်ကတၢသးကတၢသ့ၣ်တဖၣ်အံၤအဃိန့ၣ်န့ၣ် ဖုသးပှၢ်တဂၤအံၤမ့ၢ်အဂံၢ်ပှဲၤဘါပှဲၤထီၣ်က့ၤစ့လဲၣ်မးန့ၣ် တဲတဘၣ်လၢၤဘၣ်. မြၢ်ဖၠူး ဂုာ်ကျဲးစၢးယူၤသးဘၣ်ဆၣ်သနာ်က့သ့ၣ်န့ၣ် မြၢ်ဖၠူးတဂၤ ယံာ်ထီၣ်ယံာ်ထီၣ်ဒီး မြၢ်ဖၠူးတဂၤ လီၤဝဲဒၣ်လၢဖုသးပှၢ်အဖီလာ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ်န့ၣ် လီဖျးလီၤတၢ်သီၣ်ကြံၤကလးဒီး ကလံၤဟဲဆူၣ်ထီၣ်ဒီးမူခိၣ်စူၤဒိၣ်ထီၣ်စ့ၢ်ကီးန့ၣ်လီၤ. ဒဲတနီၤထီၣ်ဒီတဖျၢၣ်လၢာ်ဒီး လီၤဂာ်ကၢ်သိးဒီးဟီၣ်ခိၣ်သထူၣ်ထီၣ်တထံၣ်ဃီန့ၣ်လီၤ. မြၢ်ဖၠူးတဂၤ အလီၤလၢဖုသးပှၢ်အဖီလာ်အဆၢကတီၢ်ယံာ်ထီၣ်ဘျီဒုန့ၣ် မြၢ်ဖၠူးတဂၤ တုၤလၢလီဖျးလီဝါဒံးသီၣ်လီဖျးတၢ်သီၣ်မူခိၣ်စူၤကလံၤဟဲဆူၣ်ထီၣ်တထံၣ်န့ၣ်ဘျီဒုန့ၣ် မြၢ်ဖၠူးတဂၤ ထူဖျိးယီၢ်ဖျိးကွံာ် ဆီၣ်ဖျိးကွံာ် ဖုသးပှၢ်တဂၤအံၤန့ၣ်လီၤ. လၢမြၢ်ဖၠူးအမဲာ်ညါန့ၣ်န့ၣ် တၢ်လၢအလီၤပျံၤလီၤဖုး တၢ်လၢအလီၤသးဘၣ်အၢဒိၣ်တခါ ပမ့ၢ်ဘၣ်တဲန့ၣ် တၢ်လၢတကြၢးတဘၣ်ဘၣ်တခါလၢ မြၢ်ဖၠူးအမဲာ်ညါန့ၣ် ခီပညီန့ၣ် ဖုသးပှၢ်အိၣ်ဖျဲၣ်လီၤန့ၢ်ဃုာ်တခါအံၤန့ၣ်န့ၣ် ဖုသးပှၢ်အတၢ်ဖိတၢ်လံၤတခါအံၤန့ၣ် လီၤစၢ်ဒီးလီၤနိဝဲဒၣ်လၢမြၢ်ဖၠူးအမဲာ်ညါန့ၣ်လီၤ. ဖုသးပှၢ်တဂၤ တုၤလၢလီဖျးတၢ်သီၣ် လီဝါဒံးကပီၤထီၣ်ဒီးမူခိၣ်စူၤကလံၤဟဲထီၣ်တထံၣ်ဘျီဒုန့ၣ် တုၤလၢဖုသးပှၢ်တဂၤ မြၢ်ဖၠူးထူဖျိးယီၢ်ဖျိးဝဲအီၤဘျီဒုန့ၣ် ဖုသးပှၢ်တဂၤ ကသါဃိကသါဃဲၤဝဲဒၣ်သီၣ်ညါဃံ ဃံ ဃံကလးန့ၣ်လီၤ. မြၢ်ဖၠူးတဆိကမိၣ်ထီထီၣ်တၢ်နီတမံၤလၢၤဘၣ်. မြၢ်ဖၠူးတဂၤ လၢအမဲာ်သၣ်အလိၤန့ၣ် မဲာ်ထံမဲာ်နိသ့ၣ်တဖၣ်ကၠီၣ်ဝဲဒၣ်ဒီး မြၢ်ဖၠူးတဂၤ တဖိစံၣ်လီၤလၢဒဲပူၤန့ၣ်လီၤ. ဘၣ်ဆၣ်သနာ်က့ ဖုသးပှၢ်တဂၤအံၤ ဒီးအစုအိၣ်ဝဲဒၣ်ထဲအဃံဒီးအဘ့ၣ်အံၤန့ၣ် တဖိဖ့ၣ်ထုးကဒီးမြၢ်ဖၠူးန့ၣ်လီၤ. ဘၣ်ဆၣ်သနာ်က့တဂီၢ်ညါအံၤန့ၣ် ဖုသးပှၢ် ဒီးအဘ့ၣ်သွံးအကုသွံးအံၤန့ၣ် အယူၤထုးဃာ်မြၢ်ဖၠူးတန့ၢ်လၢၤဘၣ်. မြၢ်ဖၠူးန့ၣ် ဆီၣ်ဖျိးကွံာ်ဖုသးပှၢ်တဂၤအံၤ လၢအသီတဂီၢ်ကဒီးဘျီဒုန့ၣ် မြၢ်ဖၠူးန့ၣ် တဲဖုသးပှၢ်လၢ တၢ်သံအကၠိၣ်ဧၢ, နကျဲအိၣ်န့ၣ်လဲၤဝဲမ့ၢ်ယံၤ. တုၤလၢမြၢ်ဖၠူးဆီၣ်ဖျိးကွံာ်အီၤဘျီဒုန့ၣ် ဖုသးပှၢ်တဂၤ လီၤဃံၣ်ဝဲဒၣ်ပြူကလးဒီး ခွံလီၤသးလၢဒဲအဖီလာ်ပြူကလးန့ၣ်လီၤ. မြၢ်ဖၠူးန့ၣ် တဲထွဲကဒီးဖုသးပှၢ်လၢ နၢ်ဘူ, နၢ်ဘူသံ, ဟး, ဟးကွံာ်မ့ၢ်ယံၤ, ဟးထီၣ်ကွံာ်လၢယဒဲပူၤမ့ၢ်ယံၤဒ်ဧါ, ယတဘၣ်သးထံၣ်သးနမဲာ်နီတစဲးဘၣ်, ယတဘၣ်သးကွၢ်သးနမဲာ်နီတစဲးလၢၤဘၣ်, တၢ်သံဧၢ, ဟးကွံာ်မ့ၢ်ယံၤ. မ့မ့ၢ်လၢဖုသးပှၢ်ဟီဒုန့ၣ် ကွၢ်ထီၣ်က့ၤမြၢ်ဖၠူးအမဲာ်သၣ်တဘျးဒီး ဖုသးပှၢ်တဂၤအံၤအမဲာ်သၣ်န့ၣ်မၤသးဒ်သိးဒီး ကဟီၣ်ထီၣ်ကယၢၤထီၣ်ဘျီဒုန့ၣ် ဖုသးပှၢ်တဂၤအံၤ စံၣ်ဟးထီၣ်ဝဲဒၣ်လၢ မြၢ်ဖၠူးအဒဲပူၤန့ၣ်လီၤ. ဖုသးပှၢ်န့ၣ် ဒီးတၢ်စူၤပၠးဒီးတၢ်လီၤပၠးန့ၣ် အဝဲစံၣ်ဟးထီၣ်လၢဒဲပူၤဘျီဒုန့ၣ် ကၠီၣ်အုၣ်ကၠီၣ်ဖျ့ကဒီးယၤဒီးနီၤ မူခိၣ်စူၤဘၣ်ကၠီၣ်မနၤဘၣ်ကၠီၣ်ဘျီဒုန့ၣ် စံၣ်ထီၣ်ကပံၣ်ပံၣ်ကပၣ်ပၣ်ဒီးပှၤသးပှၢ် 60 ဘျဲၣ်ဘျီဒုန့ၣ် အဂံၢ်ကအိၣ်လၢၤဝဲလဲၣ်မ့ၢ်ဧါနီၤ. ဘၣ်ဆၣ်သနာ်က့သ့ၣ်န့ၣ် တဘျီညါအံၤဒု မြၢ်ဖၠူးတသးကညီၤအီၤလၢၤဘၣ်. လဲၤသံဝဲမ့ၢ်ယံၤ, လဲၤသံဝဲမ့ၢ်ယံၤ. ညၣ်ဖၠူၣ်န့ၣ် တဲကၠိဒီးတဲထွဲဝဲဒၣ်ဖုသးပှၢ်ဒ်န့ၣ်ကဒီးန့ၣ်လီၤ. ညၣ်ဖၠူၣ်တဂၤ တုၤလၢဖုသးပှၢ်ဟးထီၣ်ဝံၤလၢအဟံၣ်ပူၤလီၤဒုန့ၣ် ညၣ်ဖၠူၣ် က့ၤစံၣ်နုာ်လီၤလၢဒၢးပူၤဒီး မံနီၤလၢဒၢးပူၤဘျီဒုန့ၣ် ညၣ်ဖၠူၣ်ဟီၣ်ဟ့သးန့ၣ်လီၤ. ဖဲလၢညၣ်ဖၠူၣ်ဟီၣ်ဟ့သးအဆၢကတီၢ်န့ၣ် လီဝါဒံးကပီၤထီၣ်ကဒီး မျးတထံၣ်န့ၣ်န့ၣ် လီဝါဒံးကပီၤတၢ်တထံၣ်န့ၣ် ကပီၤညါန့ၣ် ကပီၤကျံၤကျုာ်မးလီၤ. တုၤလၢလီဝါဒံးကပီၤထီၣ်မျးအိၣ်တကၠိၢ်ဘျီဒုန့ၣ် လီသီၣ်ထီၣ်ကြဲ လၢဖးဒိၣ်ဖးတံၢ်တထံၣ်န့ၣ်လီၤ. ညၣ်ဖၠူၣ်န့ၣ် တုၤလၢလီသီၣ်ထီၣ်ဘျီဒုန့ၣ် ညၣ်ဖၠူၣ်တဂၤဖုးဘၣ်အသးဒီး ညၣ်ဖၠူၣ်န့ၣ် ဟီၣ်လၢလီၢ်မံခိၣ် ဒီးဟီၣ်တဲာ်သူၣ်ဟီၣ်တဲာ်သးန့ၣ်လီၤ. လီဖျးတၢ်တထံၣ်အံၤန့ၣ် သီၣ်ညါသီၣ်တပြံဘၣ်. လီဖျးတၢ်အံၤ လီဖျးတၢ်ဘူးဘူးလီၤ. တမ့ၢ်လီဖျးတၢ်ယံၤယံၤဘၣ်. အဃိသတးဒီး ညၣ်ဖၠူၣ်အဒဲတဖျၢၣ်အံၤနၤအံၤသ့ၣ်န့ၣ် သထူၣ်ထီၣ်ဒီး တနီၤထီၣ်ရုၢ်န့ၣ်လီၤ. ညၣ်ဖၠူၣ်ပျံၤတၢ်ဖုးတၢ်ဒီး ပ့ၤဃာ်အနၢ်ကုဒီးအစုခံခီန့ၣ်လီၤ. လီသီၣ်ဝံၤ လီဖျးတၢ်ဝံၤတထံၣ်ဃီန့ၣ် မူခိၣ်စူၤလီၤကဒီးလၢတကၠီၣ်မဲာ်တကၠီၣ်နါဘၣ်ဘျီဒုန့ၣ် ကလံၤအီၤဒီး ဟဲအူထီၣ်လၢအစ့ၣ်တထံၣ်န့ၣ် ဒဲတံၢ်ဝဲဒၣ် ဒဲဖိကၠီၣ်တဖျၢၣ်အံၤန့ၣ် ဒဲဖိကၠီၣ်တဖျၢၣ်အံၤဃိးညါန့ၣ် ယုာ်မးယုာ် ယုာ်မးယုာ်ဒီး ဘူးကလီၤပှီၢ် ဘူးထီၣ်ဘူးထီၣ်လၢကလီၤပှီၢ်န့ၣ်လီၤ. မူခိၣ်စူၤတၢ်အံၤန့ၣ် ဘၣ်ဒီးအဘၣ်စူၤတၢ်အံၤ အါတလၢအဃိသတးဒီး မူခိၣ်နၤအံၤသ့ၣ်န့ၣ် အဂံၢ်လၢာ်အဘါလၢာ်ထီၣ်လံက့ၤ. တဘျီညါအံၤန့ၣ် မူခိၣ်စူၤလီၤကဒါက့ၤပြဲးပြဲးပြဲးဒီး မူခိၣ်စူၤကၢၢ်က့ၤတၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် မၠၣ်ဖၠူၣ်, ဖိမုၣ်မၠၣ်ဖၠူၣ်ဧၢ, တၢ်ပိာ်မုၣ်ဖိတဂၤအံၤတအိၣ်လၢဒဲဘၣ်ဟီဧါ, မ့ၢ်အလဲၤအက့ၤက့ၢ်ဖဲလဲၣ်. မၠၣ်ဖၠူၣ်အမိၢ်န့ၣ် ပာ်လီၤအတၢ်တီဆါတၢ် တၢတဖျၢၣ်အံၤလၢ အဒဲဖီခိၣ်ဝံၤဘျီဒုန့ၣ် ကဒူးကဒ့ၣ်တၢ်တခီခီဒီး ကိးဝဲဒၣ်အဖိမုၣ်မၠၣ်ဖၠူၣ်န့ၣ်လီၤ. မၠၣ်ဖၠူၣ်အမိၢ်မုၢ်ဂၤဒီးမၠၣ်အ့န့ၣ် ထုးလီၤအတၢ်တီတခူတၢ်က့ညးတက့လၢအခိၣ်သၣ်ဃံလိာ်ဘျီဒုန့ၣ် ထွါကၠီက့ၤထံလၢအမဲာ်သၣ်လိၤသ့ၣ်တဖၣ်အံၤန့ၣ်လီၤ. မၠၣ်ဖၠူၣ်အမိၢ်တဂၤ ဃၣ်ကွၢ်ဃီၤဒၣ်လၢ ကျဲလၢအဝဲဟးက့ၤတကပၤဒီး ဃၣ်ကွၢ်ဃီၤဒၣ်လၢ ထံကျိနံၤလၢပီၣ်လဲၣ်နံၤတကပၤန့ၣ်လီၤ. အဝၤထိခၣ်, မၠၣ်ဖၠူၣ်အပၢ်ထိခၣ်တဂၤ အိၣ်လၢပီၣ်လဲၣ်နံၤထံကျိနံၤတကပၤဒီး အခါအံၤဟးက့ၤခီဃီၤလၢ စ့ခီပူၤလံ, ဟးက့ၤခီဃီၤလၢယီၢ်ဃီၤလၢခီဘိခိၣ်လံ. မၠၣ်ဖၠူၣ်အမိၢ် ဟံးန့ၢ်တၢညၣ်အတၢလၢညၣ်အကုလၢ အဝၤအစုလိၤဘျီဒုန့ၣ်, ဝၤဧၢ, ဖိမုၣ်ပၢ်ဧၢ, ဒီးတၢ်စူၤတၢ်လီၤဒီးမူခိၣ်စူၤကလံၤဟဲဒိၣ်ကကါအံၤန့ၣ် ယဘၣ်ကိၢ်ဘၣ်ဂီၤဒၣ်ဒီးနဂီၢ်ဒၣ်ဒုး. မ့မ့ၢ်လၢ မၠၣ်ဖၠူၣ်အပၢ်အီၤဒုန့ၣ် တဲက့ၤမၠၣ်ဖၠူၣ်အမိၢ်လၢ မ့မ့ၢ်မူခိၣ်စူၤကလံၤဟဲကလီကလးန့ၣ် ယတပာ်တၢ်နီတမံၤကဲဘၣ်. သနာ်က့သ့ၣ်န့ၣ် တနံၤညါအံၤလီၤလီၤဆီဆီနၤ, မူခိၣ်စူၤကလံၤဟဲဒၣ်တခါအံၤန့ၣ် စူၤညါန့ၣ် စူၤလၢတကၠီၣ်မဲာ်တကၠီၣ်နါ, ကလံၤနၤအံၤန့ၣ် ဟဲတထံၣ်န့ၣ် နဝၢ်ချံမးတဖျိးလၢၤဘၣ်. တုၤလၢယသ့ၣ်ညါကါန့ၣ်ဘျီဒုန့ၣ် ယကရီကဒါ ယကရီကဒါ ဝၢ်ဃီၤယချံလၢကၢၢ်နံၤဘျီဒုန့ၣ် ယထုးထီၣ်အံၤယတခွဲ လၢအချ့က့လီၤ ယမါဧၢ. အဃိသတးန့ၣ် နဘၣ်လိၣ်ကိၢ်တၢ်လၢနဝၤအဂီၢ်ဘၣ်နီၤ. ခီဖျိလၢယဘၣ်ထုးထီၣ်ကရီယတခွဲကနၣ်သ့ၣ်အဃိသတးန့ၣ် ညၣ်န့ၣ်နီၢ်ကစၢ်န့ၣ် ကဘၣ်န့ၢ်ဒီဒူၣ်ညါ, ဘၣ်ကရီပဲပီယကါအံၤလီၤဒုန့ၣ် ညၣ်ဒုးန့ၢ်တထဲလီၤနၤယမါ. ဘၣ်နီတမံၤဘၣ်ယဝၤဧၢ, ဒီးမူခိၣ်ကလံၤသီၣ်ဝီ တၢ်အဆ့ၣ်အန့ၣ်ယကါအံၤဘျီဒုဒီး တဘျီတခီၣ်ဒုး ကန့ၢ်ဝဲတထဲအံၤက့လီၤသၢ. ယဖိမုၣ်ပၢ်ဧၢ, နဟးက့ၤတုၤဂ့ၤဂ့ၤဘၣ်ဘၣ်, နတဘၣ်ဒိဘၣ်ထံးနီတမံၤဘၣ်န့ၣ် ယသးခုဖးဒိၣ်လံ. တၢ်တနံၣ်ညါအံၤ မူခိၣ်စူၤတၢ်တခါအံၤ စူၤညါန့ၣ် စူၤညါန့ၣ် တဲတဘၣ်လၢၤဘၣ်နၤယမါဧၢ. ဘၣ်ကိးနံၣ်နံၣ်န့ၣ်ယါ, အတစူၤယါအံၤနီတနံၣ်ဘၣ်, တၢ်တနံၣ်ညါအံၤမး မ့ၢ်ဘၣ်ယဲၢ်မနုၤဒ်လဲၣ်. တၢ်အံၤမူခိၣ်ကလံၤသီၣ်ဂီၤ ရာသီဥတုသ့ၣ် ဖောက်ပြန်လၢာ်လံ တၢ်အံၤ, လဲၤကမိၣ်ကမၣ်သးလၢာ်လံ တၢ်အံၤ. အတံၤထိၣ်နၤအံၤန့ၣ် တဲအမါဒ်န့ၣ်ဝံၤဒီး အမဲာ်ချံန့ၣ် ဟးကွၢ်တၢ်လၢအစ့ၤဝးဝးန့ၣ်လီၤ. တုၤလၢအဟးကွၢ်တၢ်လၢအစ့ၤပူၤဝံၤဘျီဒုန့ၣ် တံၤထိၣ်နၤအံၤန့ၣ် တဲအမါလၢ ယမါဧၢ, ယကဘၣ်တဲပၠးနၤတၢ်အိၣ်တခါဒံးနၤ. ဟၢ, မနုၤဒ်လဲၣ်ယဝၤ. တနံၤညါအံၤယၤ, ယဟးက့ၤလၢ ပီၣ်လဲၣ်အနံၤန့ၣ်ယၤ, ယထံၣ်လၢချံဖိတခိၣ်, ချံဖိတခိၣ်အံၤန့ၣ် အကဲချံလၢအဟးဆါအီၣ်တၢ်ဒိးတၢ်လၣ်အချံမး. အချံန့ၣ်တကျၢၤ မ့ၢ်လီၤဒုန့ၣ် အတၢ်ဒိးတၢ်လၣ်သ့ၣ်တဖၣ်န့ၣ်လၢထံကျါန့ၣ်ဧါ, ဖျိးညါလၢအံၤတကၠိၢ်လၢန့ၣ်တကၠိၢ် ပြါသးမးလီၤ. မ့ၢ်လီၤဒုန့ၣ်ဧါ ယမါဧၢ, ချံကစၢ် ပှၤဟးဆါတၢ်ဒိးကစၢ်တဂၤန့ၣ် အသးကပှၢ်မ့ၢ်ယၤဒံး ကဘၣ်လၢနံၣ် 60 ဘျဲၣ်. ချံကစၢ်တဂၤန့ၣ် ဘၣ်ဒီးလီဖျးဘၣ်အီၤနၤ, လီဖျးဘၣ်အီၤတီတီနၤ, အလီၤဃံၤသံဝဲဒၣ်ဖဲ ကၢၢ်အနံၤန့ၣ်လီၤ. ဟၢ, မ့ၢ်အီၤယဝၤ, နတဲအသးကပှၢ်မ့ၢ်ပှၤဒံးဧါ, နံၣ် 60 ဘျဲၣ်ဧါ. ကအိၣ်တမီၢ်န့ၣ်လီၤယမါဧၢ, လီဖျးသံအီၤ, လီဖျးသံအီၤဘျီဒုန့ၣ် အလီၤဃံၤသံဖဲ ထံကျိကၢၢ်နံၤန့ၣ်လီၤ. ကစၢ်ကျီဘီ, ကစၢ်ကျီဘီ. တဘျီညါအံၤလီန့ၣ် အတယွ့တၢ်လၢၤဘၣ်မုၢ်, အဖျးကြီတၢ်လဲၤလဲၤလီၤမုၢ်. တၢ်ဝဲန့ၣ်ဒုးတဲတဘၣ်ဘၣ်ယမါဧၢ, မၤတဘၣ်ဘၣ်, ဘၣ်ဒီးတၢ်ဟဲဝံအဘူၣ်အတီၢ် ဟဲတုၤဖဲန့ၣ်လီၤဧါသၢ. လီၤသးကညီၤတၢ်ဒုးနီၤ ယဝၤနီၤ, အကစၢ်သးပှၢ်လံဒီး လီဖျးသံအီၤဒံး. တၢ်အံၤမ့ၢ်အဒံၣ်အဖိသ့ၣ်မနုၤသ့ၣ်, မ့ၢ်သ့ၣ်ညါမ့ၢ်နၢ်ဟူဘၣ်ဖုးဒုး အသးကသဲၣ်ဖးလီၤတၢ်အံၤ. နတဲ ချံကစၢ်တဂၤန့ၣ် နတသ့ၣ်ညါနီတစဲးဧါယဝၤ. သ့ၣ်ညါဝဲလဲၣ်ယမါ, ဘၣ်ဒီးပှၤကအိၣ်လၢထံခံတကပၤဟီ, အဟဲထီၣ်ဆါတၢ်ဒိးတၢ်လၣ်လၢအံၤတကပၤမး. မၤဘၣ်ဝဲလဲၣ်နီၤ. ယမါဧၢ, တၢ်ဂ့ၢ်ဝဲန့ၣ် ယကဘၣ်လဲၤတဲဘၣ်သဝီသးပှၢ်ဒံး, ပှၤဟဲသံဘူးဒီးပစံးကပၤ, ပှၤဟဲသံဘူးဒီးပကၢၢ်နံၤယကါအံၤန့ၣ် ခဲကီး ပှၤကဆိကမိၣ်ဝဲတမံၤမံၤတမျိုးမျိုးဒီး, အဃိသတးန့ၣ် ဝၤကဘၣ်လဲၤဒုးသ့ၣ်ညါသဝီသးပှၢ်ဒံး. တမ့ၢ်ဘၣ်, လၢနဖိမုၣ်မၠၣ်ဖၠူးတဂၤအံၤ, ယကိးကၠိအီၤအိၣ်တထံၣ်ခံထံၣ်လံ, အတကိးဆၢတၢ်ဘၣ်န့ၣ် မ့ၢ်အမၤယဲၢ်မနုၤဒ်လဲၣ်, မ့ၢ်အမံကမၣ်သးဒီးလံဧါသၢ. မ့ၢ်အဒိထီၣ်ပာ်ထံချီဝံၤလံဧါ. ဒီးနကိးဝဲမး. ဖိမုၣ်, မၠၣ်ဖၠူး, ဖိမုၣ်, ဖိမုၣ်နီၤမၠၣ်ဖၠူး. တၢ်တကိးဆၢတၢ်သီၣ်နီတမံၤဘၣ်. ကလဲၤဟီလဲၣ်, မ့ၢ်အမံကမၣ်သးဒီးလံဧါသၢ, နဖိမုၣ်တဂၤအံၤဒုး, က့ၤထီၣ်ကွၢ်ပၠးဝဲတထံၣ်အီၤ. ယၤဟီဒုန့ၣ် ယကဘၣ်လဲၤလၢသဝီသးပှၢ်ဟံၣ်ဒီး ယကဘၣ်လဲၤတဲကျၢၤလၢန့ၣ် ပှၤသံလၢပကၢၢ်နံၤ, ပထံကျိကၢၢ်နံၤ ဘူးဒီးပှၤယကါအံၤန့ၣ် ယကဘၣ်လဲၤဆိလၢန့ၣ်ဟီ. ခိးဆိဝဲဧၢ, အီထံချီမၤကလၢၤထီၣ်နသးမ့ၢ်ဝံၤမးနလဲၤကွၢ်မး. ထံကျိကၢၢ်နံၤနၤအံၤသ့ၣ်န့ၣ် အယံၤဒီးပစံးဖးယံၤညါဒီး တမ့ၢ်ဘူးဒီးပစံးပျီယ့ၣ်ဒီး, အတဘူးဘၣ်နၤအံၤသ့ၣ်န့ၣ် ပှၤဟဲအိၣ်ပတုာ်ချံန့ၢ်ဖဲပကၢၢ်နံၤတၢ်တလိၣ်တၢ်တတီၤအံၤလီၤယမါ. ခဲကီးန့ၣ် ပှၤကဆိကမိၣ်လၢပှၤဒီးတမံၤမံၤတမျိုးမျိုးန့ၣ်, အတမ့ၢ်ဘၣ်, နဖိမုၣ်တဂၤတဟဲထီၣ်လဲၣ် အိၣ်ခိးဆိ အီထံချီကလၢၤကလၢၤနီတခွးဝံၤမးလဲၤဝဲ, နဟးက့ၤလၢမူခိၣ်စူၤမူခိၣ်လီၤ နအိၣ်လၢထံကျါသ့တနံၤကျၢၤန့ၣ်. မ့ၢ်ကန့ၣ်ဝံၤလီၤဝံၤလီၤ, လဲၤဘိလီၤထံချီမ့ၢ်ချ့. ယဝၤဧၢ, မၠၣ်ဖၠူးအမိၢ်တဂၤ ကရီကဒါက့ၤထီၣ်လၢဒဲဖိကၠီပူၤလီၤဒုန့ၣ်, က့ၤအိးထီၣ်အဖိမုၣ်အဒၢးကိးပူၤအပဲတြီန့ၣ်လီၤ. တုၤလၢမၠၣ်ဖၠူးအမိၢ်တဂၤ အိးထီၣ်အဖိမုၣ်အဒၢးပူၤပဲတြီတထံၣ်ဃီန့ၣ်, ဖယါဖယါ, ကစၢ်ကျီဘီ, ကစၢ်ကျီဘီ, ဖိမုၣ်, ဖိမုၣ်. မၠၣ်ဖၠူးအမိၢ်တဂၤ မဲာ်ကျိၣ်နါကျိၣ်ထီၣ်ဒီး ဒဲလီၤသးနါပှၢ်တထံၣ်ဃီန့ၣ်, ဟီၣ်ထီၣ်ယၢၤထီၣ်ဒီးအကလုၢ်ဖးဒိၣ်န့ၣ်လီၤ. မ့မ့ၢ်လၢတံထိနၤအီၤဒုန့ၣ် မၠၣ်ဖၠူးအပၢ်အီၤဒုန့ၣ်, ဟါ, ဘၣ်မနုၤဒ်လဲၣ်ယမါ, ဘၣ်မနုၤဒ်လဲၣ်မၠၣ်ဖၠူးအမိၢ်, ဖိမုၣ်မိၢ်နဘၣ်မနုၤဒ်လဲၣ်. ကရီကဒါက့ၤထီၣ်စံၣ်လၢဒဲဖိကၠီပူၤဒီး က့ၤတုၤလၢအဖိမုၣ်ဒၢးကိးပူၤမဲာ်ညါလၢအမါကပၤလီၤဒုန့ၣ်, ဟါ, ဖိမုၣ်မၠၣ်ဖၠူး, ဝၤဧၢ, ဝၤဧၢ, နကွၢ်ပၠးဝဲတထံၣ်ဧါ, ဖိမုၣ်မၠၣ်ဖၠူး, ဖိမုၣ်မၠၣ်ဖၠူး. မိၢ်ဒီးပၢ်ခံဂၤ ဒဲလီၤသးနါပှၢ်တဆါလၢၤဘၣ်. မိၢ်ဒီးပၢ်ခံဂၤ ဟီၣ်ဟ့သးန့ၣ်လီၤ. ဖိမုၣ်ဧၢ, ဘၣ်မနုၤဃိလၢနဘၣ်မၤကကါအံၤလဲၣ်. ဘၣ်မနုၤဃိလၢနဘၣ်မၤကကါအံၤလဲၣ်. နဘၣ်မနုၤဒ်လဲၣ်. မနုၤဒုးတၢ်ကီတၢ်ခဲအိၣ်ဒီးနၤလဲၣ်, တုၤဒၣ်လဲာ်လၢနဘၣ်မၤနသးကကါအံၤန့ၣ် ဖိမုၣ်, ဖိမုၣ်ဧၢ, မိၢ်မိၢ်ဒီးပၢ်ပၢ်ဒုး သးကသဲဖး သးကတီၢ်တဲာ်သံလီၤ. ဘၣ်မနုၤဒ်လဲၣ်ဖိမုၣ်, နဘၣ်က့မနုၤဒ်လဲၣ်, တုၤဒၣ်လဲာ်လၢနဘၣ်မၤနသးကကါအံၤန့ၣ်. မိၢ်မိၢ်ဖိမုၣ်, ပၢ်ပၢ်ဖိမုၣ်ဧၢ. တနံၤဃီဃီန့ၣ် ပှၤသံဝဲဒၣ်ခံဂၤန့ၣ်လီၤ. ပှၤသံလၢအပိာ်မုၣ်တဂၤန့ၣ်ဟီဒုန့ၣ် အမံၤမ့ၢ်လၢမြဖြူန့ၣ်လီၤ. ပှၤသံလၢဝဲတဂၤဟီဒုန့ၣ် ဖုသးပှၢ်အသးနံၣ်အိၣ် 60 ဘျဲၣ်လၢအဟဲအိၣ်ဘှံးလၢမြဖြူအိၣ်ဒီး ဟဲမၤတရီတပါမြဖြူတဂၤန့ၣ်န့ၣ်လီၤ. ပှၤကွဲးလံာ်ဖိတဲဝဲဒၣ် ဖုသးပှၢ်တဂၤအံၤန့ၣ် ဘၣ်မနုၤဃိလၢအဘၣ်သံလဲၣ်. ပှၤကွဲးလံာ်န့ၣ် တဲဝဲဒၣ်လၢ ဘၣ်သ့ၣ်သ့ၣ် ခီဖျိလၢအသးပှၢ်လံ တၢ်လၢတကြၢးမၤဘၣ်သ့ၣ်တဖၣ် အဝဲမၤဝဲဒၣ်အဃိသတးန့ၣ်န့ၣ် ဘၣ်ဒီး လီၤကဖျးအီၤလီၤယၤဒီးနီၤ. မ့မ့ၢ်လၢမြဖြူအီၤဒုန့ၣ် ခီဖျိလၢအမဲာ်ဆှးဒီး အယူၤကၠိတန့ၢ်လၢၤဘၣ်မ့ၢ်နီၤ, ခီပညီန့ၣ် အတၢ်အိၣ်မူန့ၣ်န့ၣ် ခီပညီန့ၣ် ဟးဂီၤလံယၤဒီး ကစၢ်န့ၣ် ဆိကမိၣ်လီၤသးဒ်န့ၣ်ဘျီဒုန့ၣ် အမဲာ်ဆှးအဃိသတးဒီး ခီပညီန့ၣ် တကြၢးကဲထီၣ်သးနီတစဲးဘၣ်ယၤဒီးနီၤ, တၢ်သ့ၣ်တဖၣ်အံၤ မြဖြူန့ၣ် ဒ်အမ့ၢ်ပှၤသူၣ်ဘီၣ်သးစၢ်ဒံးအဃိသတးဒီး ဆၢတဲာ်တၢ်ချ့ဒီးမၤတၢ်ချ့အဃိသတးန့ၣ်န့ၣ် မြဖြူန့ၣ် ခီဖျိလၢအမဲာ်ဆှးလိာ်သးဒိၣ်မးဒီး အသးဘၣ်အၢလိာ်အသးဒိၣ်မးအဃိသတးဒီး မြဖြူတဂၤ မၤကတၢၢ်လီၤကွံာ်အတၢ်အိၣ်မူဒီး စၢၢ်လီၤအကိာ်သံန့ၣ်လီၤ. တုၤလၢပှၤခူၣ်လီၤမၤဘူၣ်ထီၣ်က့ၤ မြဖြူအကၠိၣ်ဝံၤဘျီဒုန့ၣ် ဘၣ်တနၤန့ၣ် မြဖြူအမိၢ်ဒီးပၢ်မံမီၢ်တၢ်တခါ လၢတၢ်မံမီၢ်ပူၤန့ၣ် မိၢ်ဒီးပၢ်ဧၢ, ဘၣ်မနုၤဃိလၢယဘၣ်မၤကတၢၢ်လီၤယတၢ်အိၣ်မူလဲၣ်န့ၣ် မြဖြူန့ၣ် တဲပၠးက့ၤတၢ်ဂ့ၢ်တၢ်ကျိၤခဲလၢာ်ခဲဆ့လၢ ဖုသးပှၢ်တဂၤန့ၣ် ဟဲလၢအအိၣ်ဒ်အံၤဒ်န့ၣ် တုၤလၢဖုသးပှၢ်ဟးထီၣ်ကွံာ်တစုန့ၣ်လီၤ. ဖုသးပှၢ်တဂၤန့ၣ် အသံလၢမနုၤအဃိလဲၣ်န့ၣ် မြဖြူန့ၣ် တဲပၠးအမိၢ်ပၢ်န့ၣ်လီၤ. ဖုသးပှၢ်တဂၤခီဖျိလၢတၢ်လၢတကြၢးမၤဘၣ် အမၤဝဲဒၣ်အဃိန့ၣ် ဖဲလၢအက့ၤဆၢကတီၢ်န့ၣ် လီဖျးသံကွံာ်အီၤလီၤယၤဒီးနီၤ. ဖိမုၣ်နၤအံၤသ့ၣ်န့ၣ် ဖိမုၣ်မဲာ်ဆှးဒိၣ်မး အဃိသတးဒီး ဖိမုၣ်တအဲၣ်ဒိးအိၣ်မူလၢဒူလၢခိၣ်လၢၤဘၣ်အဃိသတးဒီး ဖိမုၣ်မၤကတၢၢ်လီၤဝံၤဖိမုၣ်တၢ်အိၣ်မူလီၤ. တၢ်ဂ့ၢ်သ့ၣ်တဖၣ်အံၤန့ၣ် မိၢ်ဒီးပၢ်ဧၢ, ဖိမုၣ်တအဲၣ်ဒိးလၢပှၤသ့ၣ်ညါနီတဂၤဘၣ်. အဃိသတးဒီး ဖိမုၣ်မၤကတၢၢ်လီၤဖိမုၣ်တၢ်အိၣ်မူန့ၣ်လီၤ. အဃိသတးဒီး မိၢ်ဒီးပၢ်သ့ၣ်ဧၢ, ဝံသးစူၤယၤ တဘၣ်တဲဖျါထီၣ်တၢ်ဂ့ၢ်ဝဲအံၤနီတစဲးတဂ့ၤယၤဒီးနီၤ. မြဖြူအမိၢ်ဒီးပၢ် ဟီၣ်ကဒီးလၢအသီတဘျီကဒီးန့ၣ်လီၤ. ဖိမုၣ်ဧၢ, ဘၣ်မနုၤဃိနဘၣ်မၤကတၢၢ်လီၤနတၢ်အိၣ်မူလဲၣ်. ဘၣ်မနုၤဃိလၢနတတဲပၠးမိၢ်မိၢ်ဒီးပၢ်ပၢ်ဘၣ်လဲၣ်. ဘၣ်မနုၤဃိနဘၣ်မၤကတၢၢ်လီၤနတၢ်အိၣ်မူဆိဆိလၢလွဲၢ်ကကါအံၤလဲၣ်ယၤဒီးနီၤ. မိၢ်ဒီးပၢ်ခံဂၤ ဟီၣ်တခီခီဒီးဒဲလီၤကဒီးသးနါပှၢ်ကဒီးန့ၣ်လီၤ. ပှၤကွဲးလံာ်ဖိန့ၣ် တဲဝဲဒၣ်လၢ တချုးလၢ အတံခၢၣ်သံဒံးဘၣ်န့ၣ် အတံခၢၣ်န့ၣ် သးအဲၣ်ဒိးတဲပၠးနၤတၢ်တခါအဃိသတးဒီး တံခၢၣ်န့ၣ် တဲပၠးဘၣ်ပှၤကွဲးလံာ်ဖိဘၣ်ဃးဒီး အဖိမုၣ်အတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ခီဖျိလၢတံခၢၣ်န့ၣ် တချုးသံဘၣ်ဒီး တဲပၠးက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအဃိသတးန့ၣ်န့ၣ် တၢ်တဲဖိတယုၢ်အံၤ တၢ်နီၢ်ကီၢ် တၢ်ဂ့ၢ်နီၢ်ကီၢ်ဒီး ဖျ့ယၣ်မၢၣ်တယုၢ်အံၤန့ၣ် ပဝဲဒၣ် ဒီပုၢ်ဝဲၢ်တံၤသကိးဖိ မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီ ကိးဒံကိးဂၤဒဲး ပဒိကနၣ်ဘၣ်ဒီး ပနၢ်ဟူဘၣ်အခါအံၤန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ယတဲကျိာ်ထံက့ၤနီၤ, ယတဲပျၢ်က့ၤလၢပှၤကညီကျိာ်သ့ၣ်တဖၣ်အံၤန့ၣ် လီၤတဲာ်လီၤဖျဲၣ်လီၤဟိ ကမိၣ်ကမၣ်မ့ၢ်အိၣ်န့ၣ် ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.